အိၣ်ဖှိၣ်လီၤတဟါညါနီၤ, အိၣ်ဖှိၣ်လၢတရီး သးပှၢ်အိၣ်ဖှိၣ်တလါတဘျီနီၤ, ကွၢ်အံၤ ခုၣ်ပၠးမုၢ် မ့မ့ၢ်ဒီး အိၣ်ကဲမ့ၢ်အိၣ်မဆိးအ့ၣ်ဒီး သိးခီၣ်ထံးသးအါလၢၤဘၣ်အံၤ ပှၢ်မၤဘၣ်လၢၤဘၣ်အံၤ, ဒီဒူၣ်အံၤ ဒီဒူၣ်အံၤ တဘျုးဂၤကဲမး တဟါညါ အိၣ်ဖှိၣ် အိၣ်ဖှိၣ် အိၣ်ဖှိၣ်နီၤ အံၤဘၣ်နီၤ, တၢ်လဲၤဒီမဲာ်ယဲၢ်ပှၢ်တပူၤတကြၢးနီၤအံၤနီၤ, ဒိတၢ်ဂီၤ ဒိတၢ်ဂီၤအံၤ, ဒိတၢ်ဂီၤ ဒိတၢ်ဂီၤအံၤ, နီၢ်ထံဖိနီၤ, အီၣ်မ့ၢ်ဝံၤလံဧါ, ကီယီယီ, မ့ၢ်န့ၣ် အီၣ်ဘၣ်လီၤ အီၣ်နာ်က့ဒိၣ်ထီၣ်လၢၤဘၣ်. ဂၤယဲနီၤ. လၢယဒိကနၣ်တၢ်ကလုၢ်ဝဲဟါန့ၣ် နထိၣ်န့ၢ်လံဧါ, ယဒိကနၣ်တၢ်ကလုၢ်ဝဲဟါန့ၣ်, အဝဲတဲယၤလီၤ အဝဲတဲယၤလီၤ နတဲပျးယကစၢ် အပျံၤတၢ်လံဧါ. မ့ၢ်ဧါ. ယၤယကမၤ ဘၣ်ဒီးဘၣ်တဲအိၣ်မးဖိကျီ, နမ့ၢ်တဲ နအိၣ်ဖဲလဲၣ် ယဲလၢဘဲကျိး, ယမ့ၢ်လဲၤတဲတၢ်နၤတၢ်နၤတဲလၢဘဲကျိး, ပှၤကဘဲကျိးဘၣ်ဃးနၤတၢ်လီၤ, ယတဲသ့အီၤန့ၣ်, ဘဲကျိးလၢဘၣ်မၤလၢပှၤလၢဘဲကျိးဟံးနၤ, မ့ၢ်အိၣ်ဖဲလဲၣ်ဘၣ်ဃး, မ့ၢ်တဲလၢမးဖိကျိန့ၣ် ပှၤထိယၤအၢသးပှၢ်မးဖိကျိ, ယဘၣ်လဲၤဟံးန့ၢ်နၤ ယဘၣ်လဲၤကၠိန့ၢ်ကနၤ, သ့လီၤ, ပှၤမ့ၢ်လဲၤတၢ်ဘၣ်ကတဲယၤယဲလၢန့ၣ်ဧါ ဘၣ်လဲၤအိၣ်မးဖိကျိအတၢ်ဂီၤတအိၣ်ဘၣ်လၢ်တဲဝဲ, ဒီးတၢ်ဂီၤအိၣ်ဘၣ်ကလီၤ ယတဲတၢ်ဂီၤတသ့, ပတဲတၢ်ဂီၤသ့လၢအဖု, ဘၣ်လီၤအဖုတမၤန့ၢ်ဝဲ, ဒ်ဧါ, ယဲဒၣ်ယကမၤန့ၢ်ဒီးလ့ၣ်ပာ်ထံၣ်ဒီး, အဃိန့ၣ်တဲပာ်စၢၤသု, သုအိၣ်လၢဘဲကျိးဘၣ်ဆၣ်နာ်က့ အိၣ်မးဖိကျိန့ၣ် ပှၤမ့ၢ်ကွၢ်မ့ၢ်စၢ်သုန့ၣ် တဲလီၤ, အိၣ်မးဖိကျိလီၤ, ဘၣ်ဂၤန့ၣ်တဲအီၤဝံၤလံတဲ, ညါ ကဘၣ် ယအိၣ်လၢဘဲကျိးမး ဘၣ်တဲယၤလီၤအံၤ, ဝဲန့ၣ် ဘၣ်ပှၤလၢ်သၣ်ကထံၣ်အီၤ, အဃိဒီးကဲပှၤကညီပဟ့ၣ်ကူၣ်ဖး ကဲပှၤကညီဒ်သိးသိး ဘၣ်ဟ့ၣ်ကူၣ်ဖးသး ဘၣ်တဲစၢၤသး ဘၣ်မၤစၢၤလိာ်သး, အဃိန့ၣ် သုအီၣ်သံၣ်အီၣ်သီ အီၣ်တၢ်ဒူလဲၣ်န့ၣ် ယတတဲသုဘၣ်, အီၣ်န့ၣ်အီၣ်မ့ၢ်သ့, မ့ၢ်မူၤန့ၣ်မူၤမ့ၢ်သ့, နအီၣ်တၢ်နမူၤတသ့ဘၣ်ဒီးနထံၣ်တဲဘၣ်နၤနဝဲ, ပကဲပှၤကူပှၤကညီန့ၣ် ဝဲပအဲၣ်လိာ်သးပတဲလိာ်သးလီၤ, တဆဲဂၤ အဃိန့ၣ် ပတဲတၢ်မူၤတၢ်ဘှီးအဂ့ၢ်လီၤနီၤ, တဆဲန့ၣ် နဝဲန့ၣ် ကွၢ်ပှၤထူးတၢ်ထူးလံၤပှၤသုးကီၢ်သ့ၣ်ဖံး, အီၣ်တသ့က့ၤ, ပမ့ၢ်ဟဲဘါယွၤဒီးဟဲဘါယွၤက့ၤ, ဒီးပှၤဘါယွၤပတဲအီသံးဒီးအီ, အဃိန့ၣ်ဒီး ဘၣ်လီၤယတဲဒူဝဲလဲၤသံ, မ့ၢ်ဝဲလၢပှၤမ့ၢ်ထိအသိၣ်သံဒီး ခါသုလဲၤဟဲလံန့ၣ်, ပထိယၤဒီးအံၤမ့ၢ် တၢ်အဘျီမ့ၢ်မၤအဘျီယထိလီၤဘျီဘျီ မ့ၢ်ဟဲလီၤဘျီန့ၣ်, အဃိဒီးလီၤယဲဒၣ်နၤန့ၣ် ယဝဲဒၣ်ပကဲမိၢ်ကဲပၢ်ဒီးဟဲလိၣ်သ့, ဘၣ်ဆၣ်ဒီးပှၤမ့ၢ်မၤကန့ၣ်ဘျီဒီး ပကွၢ်သးညီက့ၤ, ပှၤလီၤမ့ၢ်ကွၢ်လၢနၢ်က့ၣ်ဘျီ တၢ်ဃိဃဲၤထီၣ်အစု, အဃိန့ၣ် ယဘၣ်ဃးလၢတၢ်မူၤတၢ်ဘှီး ပှၤလၢအဆါတၢ်ဂၤန့ၣ် ယတဲသုလီၤလီၤလီၤ ယတဲလၢ Facebook လံ, အဒဲးဘးသံ, ဒဲးဘးနီၤ, နဆိကမိၣ်လၢနဆါယါမး နဆါပယၤဆါဒုလဲၣ်ဆါတၢ်တဂၤန့ၣ်, ပှၤအီဝဲတၢ်လၢ ပှၤမူဝဲတၢ်လၢက့ၤအ့ၣ်လိာ်သးဒီးအဖိမါအ့ၣ်လိာ်သးဒီးအတံၤသကိး, အကဲတၢ်ဂ့ၤဂၤန့ၣ်, နဆါတၢ်ဆိန့ၣ် န့ၢ်ဘၣ်စ့ခဲလၢာ် အ့ၣ်ဆါမ့ၢ်န့ၣ်န့ၣ် ယန့ၢ်ဘၣ်စ့လီၤ ယန့ၢ်ဘၣ်ကျိလီၤ, နန့ၢ်ဘၣ်န့ၣ်ကျိန့ၣ်စ့ဂၤန့ၣ် လီၤနတဆိကမိၣ်ပာ်ဘူၣ်ပာ်ဂၤဂီၢ်, ပှၤအီဝဲမူဝဲတၢ်ကျုအီၣ်ကျိၤလီၤ, ဒ်သိးဝဲ ဒ်လဲၣ် ဆိအ့ဝါ တၢ်ပာ်ထူလံကျါဒၣ်လဲာ် အီသံးက့ၤ, အီယါဖီက့ၤ, အီဒီးယါမးက့ၤ, အီဒီးသ့ၣ်ကိးဒီးနၢ်ခိၣ်ခါန့ၣ်က့ၤ, အဝဲပျုၢ်ဟးအ့ၣ်ဒၣ်, ဟးအ့ၣ်ဒၣ် ဟးအ့ၣ်လၢထွံၣ်လၢထိး, မ့ၢ်ပှၤကညီဟးအ့ၣ်ဒၣ်, ပှၤကညီဟးအ့ၣ်ဒၣ်မးထိဖုယၤ အဖုယၤဒီး ပှၤပျုၢ်ဂၤယၤတဲတၢ်ဟးအ့ၣ်ဒၣ်ဒု, ကဲဖုယၤဘၣ်လဲၤဒီးန့ၣ်, နလဲၤလီၤတၢ်ပာ်ကၠီမး စုခီၣ်အံၤဘၣ်လဲၤဆှၢလၢမဲတီၢ်, လဲၤဆှၢမဲတီၢ်လဲၤဆှၢလီၤရူၢ် ရူၢ်တဲအတၢ်ခါနးလၢတဲမၤသ့ဘၣ်တဲလဲၤဆှၢလိဘၣ်, လဲၤဆှၢလီၤလိဘၣ်ဒီး, လဲၤဆှၢလီၤဘၣ်လၢအိၣ်ပှဲၤသီလီၤ မ့ၢ်တနွံဧါ, ပှၤဃ့အီၤခွံမး, ဟ့ၣ်ယဲၢ်ပီ, ယဲၢ်ပီဘၣ်မၤတၢ်နီတဂၤ, အဃိဒၣ်န့ၣ် ဝဲပတဲစၢၤသးမၤစၢၤသး လၢပကစၢ်တဂၤဟံၣ်ဖိဃီဖိ ကဟုကယာ်စၢၤသး, အဃိဒၣ်တၢ်အီၣ်တၢ်အီဒ်တဲသုလီၤ, သုမ့ၢ်အီၣ်လၢသုဖံးတၢ်မၤတၢ်န့ၣ် အီၣ်ယၢ်ဃီ, ဘၣ်ဆၣ်န့ၣ် ယဲယကဲသဝီသးပှၢ်န့ၣ် ယတဲသုလိၤလိၤလီၤ, ယဒူပညီ, ယတဲပညီ ဘၣ်ဆၣ်နာ်က့န့ၣ် ယလူစၢၤပညီ, အဃိဒၣ်ယပှံၤအီၤသုဘၣ်ဆၣ်နာ်က့ ဒူသုဘၣ်ဆၣ်နာ်က့န့ၣ် မ့ၢ်သးထီၣ်သးထီၣ်ယဘၣ်နီတမံၤဘၣ်, ယဒိဝံၤဝံၤလီၤ, တဲဘၣ်သုန့ၣ် တၢ်လၢတဂ့ၤတမၤတဂ့ၤန့ၣ်မး, ယဘၣ်သးတဲ, ဘၣ်ဆၣ်န့ၣ် ယမ့ၢ်တတဲဘၣ်န့ၣ်, ပှၤလၢတဲ အဲ ယဲၢ်ဖုယဲၢ်တတဲမ့ၢ်နီတမံၤမး, ခဲအံၤန့ၣ် တမ့ၢ်အိၣ်န့ၢ်ပကစၢ်သဝီထီၣ်ဘၣ်နီၤဘၣ်, ပှၤလၢတၢ်မူၤတၢ်ဘှီး တမ့ၢ်အိၣ်န့ၢ်ကမီၤဖိကျိဘၣ်, အိၣ်လၢသဝီကိးဖျၢၣ်ဒဲးလီၤခဲအံၤန့ၣ်, ဝဲဒၣ် ပလံၤတၢ်ယၤ, ယၤနအိၣ်န့ၣ် မူဟါန့ၣ် ပာ်အီကသံၣ်အီသီယၤ, ယတဲပှဲၤထါယဒီး, အဝဲတဲတတဲဘၣ်သးဘၣ်လီၤ, ယတဲလိၣ်တဲနၤ, နတၢ်မၤတကၢ်နဘၣ်လဲၤတဲနၤခီပညီလီၤ, ယကဲသဝီသးပှၢ် ယဘၣ်ဟုကယာ်ယဖိယလံၤ, ယဘၣ်မၤစၢၤယဖိယလံၤ, တမ့ၢ်လၢယကဘၣ်ဟးဖီၣ်ယဖိယလံၤဘၣ်, ယတဲလီၤယန့ၣ်, အဃိယကဲသဝီသးပှၢ် ယတဲတၢ်လိၤလိၤလီၤ, ပှၤလၢအတဲတၢ်ဒုးအီၤယၤအိၣ်နီတဂၤဘၣ်, ယတဲတၢ်လိၤလိၤ တဲဒူဒူ ယမၤပူၤပူၤလီၤ, ဘၣ်ဆၣ်တဂ့ၤ အမ့ၢ်ကမၣ် ယတဲကမၣ်လီၤ, ယတဲဘၣ်သု, မ့ၢ်ယၤန့ၣ် မ့ၢ်တဘၣ်မး ယတဲသုလိၤလိၤလီၤ, အဃိဒၣ်န့ၣ် တၢ်တခါန့ၣ်တဂ့ၤဘၣ် တၢ်တဘၣ်ဘၣ်, ယတဲသုလီၤ, ဝံၤဘျီဒီးန့ၣ် အန့ၣ်ဝံၤလၢတၢ်မူၤတၢ်ဘှီးနီၤ, ခံခါတခါပှၤကညီလီၤ ဟဲက့ၤကွဲအိၣ် အတံၤအိၣ်သကိးလၢဟဲက့ၤအိၣ်ဘၣ်ဒူၣ်န့ၣ်, မ့ၢ်အိၣ်ဖဲလဲၣ်အိၣ်ဖဲလဲၣ်သ့ၣ်ညါဝဲပတကးဘၣ်, မ့မ့ၢ်သဝီလၢကၢ်ဃၢၤန့ၣ် ပှၤမ့ၢ်ဟဲက့ၤကိးပှၤသီတဂၤဂၤန့ၣ် ဟဲတဲဘၣ်အၢ ယဲ သးပှၢ် ယဟဲက့ၤကိးပှၤကညီတဂၤန့ၣ် အိၣ်ဖဲန့ၣ် အိၣ်ဖဲန့ၣ် ကွဲးနီၣ်ကွဲးဃါတစဲးလီၤ ဝံၤလီၤနအိၣ်တၢ်မၤနီၣ်မၤဃါတစဲး ဘၣ်ဂၤဟဲက့ၤထံၣ်လီၤ သ့ၣ်ညါယၤဘၣ်, သ့ၣ်ညါ မ့ၢ်တလၢပှၤတဂၤမ့ၢ်ဟးဟုၣ်ဒီးန့ၣ် ဟဲက့ၤလဲၤဘၣ်ဟဲတဲဝဲ ယပှၤဂၤန့ၣ် ဟးဟုၣ်မ့ၢ်တၢ်မၤတဲဝဲ, လၢဟဲက့ၤကိးတတဲယၤ, တုၤလၢဟုၣ်တၢ်ဘျီတဲလံယၤ, မၤကၢ်လီၤ, ဘၣ်တီၢ်သံကၢ်နီၤ, မ့ၢ်တီၢ်သံတီၢ်သံဖျဲးကလီၤ, တီၢ်သံဆိလီၤဘၣ်ဟဲက့ၤကိးတၢ်န့ၣ်, မ့ၢ်တဘၣ်ဟုၣ်တၢ်တီၢ်ဘၣ်, တီၢ်ဆိလီၤဘၣ်ဟဲက့ၤကိးတၢ်န့ၣ်, ဘၣ်မၤန့ၣ်လီၤဘၣ်ဒီး မ့ၢ်မၤန့ၢ်ဘၣ်ဒီးမၤတဘၣ်ဒီး, မ့ၢ်တီၢ်သံဝဲဂၤဝဲဂၤဒီး တၢ်ဘ့ၣ်ဘၣ်တကျိၤ, အိၣ်လၢကၢလဲၣ်, ပတဲဒိအဟုၣ်ဘၣ်တၢ်လီၢ်ညါလံ, ဟဲက့ၤမီၤဖိကျၢၤဒီး ကၢအဟုၣ်တၢ်ဂ့ၤနၤလီၤကဲးဘၣ်ဒီး, ပှၤမၤနီတမံၤဘၣ် မီၤဖိကျၢၤတဲဝဲ ကွံာ်ဒံးဒံး, နဟုၣ်ဘၣ်သ့ၣ်တဲနၤ မ့ၢ်ဘၣ်ဘၣ်မၤဝဲတထံၣ်, အဃိဒၣ်န့ၣ် တမ့ၢ်လၢဟုၣ်တၢ်အါတၢ်ဂီၢ်ဘၣ်, ဟုၣ်ဘၣ်ဘျုးလၢ်, အဘျုးလၢ်ပကစၢ်သူၣ်ဝဲဘၣ်ကအီၣ်ဘၣ်ကီၢ်, ဘၣ်ဟုၣ်ထီၣ်လဲၤဆါလၢမဲာ်ကျိၤ ဒ်န့ၣ်ဘၣ်ယၤဒ်န့ၣ်, သးဖိဃဲဘၣ်ကျးဖိသၣ်ခံ, အန့ၣ်တကးဒီးဘၣ်န့ၣ်ဒီး, ဟးဟုၣ်ဒၣ်, ပှၤသူၣ်နံၤတပျဲၤသၣ် ပှၤသူၣ်လူၢ်ခ့သၣ်, ပှၤသူၣ်ဒီးဖိဒီးလံၤ, အီၣ်ဒီးဖိဒီးမါ, ထံၣ်အီၣ်တၢ်ဟးဟုၣ်ဒီးပှၤတၢ်လီၤ, တၢ်န့ၣ်အဘၣ်ဘၣ်, အဃိဒၣ်န့ၣ်ဒီး တၢ်သးတဲသု, ဒီးမ့ၢ်က့ၤကိးဖိ ဟဲကိးလံၤ ဟဲကိးမူ ဟဲကိးကိးလၢက့ၤမၤစၢၤသုဒၣ်န့ၣ်, တဲလိာ်သး, မ့ၢ်တဲယၤတဂၤဘၣ် တဲယကမံးတံာ်တၢ်န့ၣ်, မ့ၢ်အိၣ်လၢဖၠၣ်လူၢ်န့ၣ် တဲကမံးတံာ်လၢဖၠၣ်လူၢ်န့ၣ် မ့ၢ်အိၣ်လၢယပၤဒီးတဲမၤယီၤဖဲန့ၣ်, ယဟဲက့ၤကိးမၤယီၤတဂၤမး ဟဲက့ၤအိၣ်လၢယၤ, ကၠီၤသူဧါ ကၠီၤဝါ ကၠီၤဘီဧါ မနုၤလဲၣ်, တဲမ့ၢ်လီၤတံၢ်ကဲး, ဟဲအိၣ်ယၤပှဲၤနံၣ်လီၤပှဲၤသီလီၤ, အဃိဒၣ်ဘၣ်တဲမ့ၢ်လီၤတံၢ်, အိၣ်ဒီးပှဲၤနီၣ်န့ၢ်အလံၤလဲၣ်, ဝံၤလၢပှၤမၤလံၤအိၣ်တခါတဲဘၣ်သု ပကိးလၢ ဖုအဲၣ်ဖဲ, တၢ်လၢဖုအဲၣ်ဖဲန့ၣ် တမ့ၢ်မဲာ်လ့စိၤဘၣ်, ဘၣ်ဒၣ်ကလံၤအုၣ်သးတခါလၢ ကၠီၤသူန့ၣ် ဟဲက့ၤအိၣ်ဒီးပှၤတဂၤန့ၣ်, ကၠီၤဝါန့ၣ် ဟဲက့ၤအိၣ်ဒီးပှၤတဂၤန့ၣ်, အိၣ်ဒီးအမံၤအိၣ်ဒီးအသၣ်, မ့မ့ၢ်လဲၤဖဲမဲၢ်တီဘ့ၣ် လဲၤဟီၣ်ဘဲကျိၤဘ့ၣ်က့ၤ ဖဲမဲၢ်လးက့ၤန့ၣ်, ပှၤမ့ၢ်ဖီၣ်နၤန့ၣ် ဟ့ၣ်လီၤလံာ်ဘ့ၣ်န့ၣ်, ပှၤပျၢ်က့ၤနၤလီၤ. ပှၤမ့ၢ်ပျၢ်က့ၤနၤဘၣ်န့ၣ် ပှၤထိအိၣ်သးပှၢ်လီၤ. သးပှၢ်ဧၢ နပှၤတဂၤဟဲတုၤလၢယၤလဲၤမၤဒိလီၤ လဲၤကၢ်လီၤမၤကဲလဲၣ်, ပှၤကစၢ်ယၤ, ယလဲၤဟံးန့ၢ်က့ၤနၤလီၤ. ပှၤတမၤကီဘၣ်ခဲသူဘၣ်, ပှၤကိးလၢဖုအဲၣ်ဖဲ, တၢ်ခါန့ၣ် ယဘၣ်သးသုလၢသုဟဲက့ၤအိၣ်သုလံာ်လဲၢ်လၢဘၣ်ဂၤန့ၣ် မၤဒ်ကိးဂၤဒဲး, သးပှၢ်လၢညါတဂၤန့ၣ် မၤတဂၤ, တဂၤယဲၢ်ပီၢ်, ယဲဒၣ်ယတမၤနီတဘၣ်ဘၣ်, ယကွဲးသုခီလီလီလီၤ, သုဟဲမ့ၢ်မုာ်ဒီးမုာ်ဒီးဟဲမုာ်ဘၣ်ဆိ, ယမၤသုခီလီလီလီၤ, ယတမၤလၢပှဲၤနီတဘၣ်ဘၣ်, ယဲဒၣ်ယမ့ၢ်တဲသုလိၤလိၤန့ၣ်, ယကဲပှၤကညီဖဲအံၤန့ၣ်, ယအဲၣ်ပှၤကညီကိးဂၤဒဲးလီၤ. ဘၣ်ဆၣ်ယတဲပှၤကညီလၢနၢ်က့ၣ်လၢန့ၣ် ယကကွၢ်ဘျါလီၤ. ယကွၢ်ဘျါလီၤဒီး သုမ့ၢ်သံန့ၣ် ယတလဲၤဘၣ်. လဲၤလၢမၤယီလီၤ. လၢအိၣ်မူမၤတဲလၢတန့ၢ်, မ့ၢ်သံလၢမၤဘူးလၢဂ့ၤ, ဘၣ်မၤယဲဒၣ်လီၤ. ခဲအံၤဖိဒံဖိသၣ်သ့ၣ်တဖၣ်န့ၣ် အီၣ်ဘံၣ်အီယါမးကယၢ်, ယသ့ၣ်ညါလီၤ. ယကိာ်ဖိဖိသၣ်ဖိဒီး ပူယကၢ်အီယါမးလီၤ. ယွၤစုလၢကျီ, ယကၢ်ယါမးဒီးဝံၤယါလီၤ. အဝံၤတဲဝဲဒၣ် မ့ၢ်မိၢ်လၢဟးတူၢ်ယူၤတူၢ်ယူၤန့ၣ်, ဘၣ်ဒူအလိၤန့ၣ်, ဖိထံဖၣ်န့ၣ်ဘၣ်ဝံၤဒၣ်န့ၣ်, တုၤလီၤဝဲဒီးမၤလီၤဘၣ်ဖိသၣ်လီၤဖးထီသူဘၣ်, အဝဲထုးကဲတန့ၢ်လၢၤ. အဃိဒၣ်န့ၣ် တဲလိာ်ကွဲနီၤ လိာ်ကွဲဘၣ်နီၢ်ကီၢ်လဲၣ်. အဃိဒၣ်လၢတဟါညါန့ၣ် ယတၢ်ဂ့ၢ်တၢ်ကျိၤ တၢ်ဖံးတၢ်မၤလၢယမၤန့ၣ် ယတဲဘၣ်သု, ပှၤကိးလၢဖုအဲၣ်ဖဲန့ၣ် နီၢ်ကီၢ်ပှၤလၢဟဲက့ၤအိၣ်သီ, လၢအလံာ်လဲၢ်လၢဘၣ်န့ၣ် တၢ်သုမၤကိးဂၤဒဲး. အဃိန့ၣ် ယဲဒၣ်န့ၣ် ယကဲပှၤတဂၤလၢသုသ့ၣ်ညါလီၤ. ယကဲပှၤလၢယဒူတၢ်မ့ၢ်ဂ့ၤ ယတဲတၢ်မ့ၢ်ဂ့ၤ, ယတဲဝံၤန့ၣ် ဝံၤလီၤတဲဘၣ်သု, နကၢ်ဖိသၣ်ဖိဧၢ, က့ၤမဲာ်ပၢ်တဒူဘၣ်ဘၣ်အိၣ်ဂၤယၤ, ဒူကိးဂၤဒဲးလီၤ. ပှၤသးထီၣ်ယၤအိၣ်နီၤဒီး, ဃ့ပံာ်ခိၣ်သၣ်ဂံၢ်ဖျၢၣ်အိၣ်နီၤဒီး,